ကဲကဲ, ဟါလၢအဂ့ၤနီၤ, ပှၤယဖိ ပမၤ hide and seek မ့ၢ်နီၤ, အဝဲယမုၢ်လၢခူသူၣ်မ့ၢ်နီၤ ယဘံမဲာ်, အဝဲမဟါကန့ၣ် ဖဲတၢ်ဆၢကတီၢ်ဒဲးန့ၣ် ယထံၣ်လၢ ဒီးဘၣ်ဂ့ၤကမၣ်ဂ့ၤဝံၤဒီး အိၣ်လၢသုကစၢ်ဒၣ်ဝဲသုတၢ်ပၢၢ်ဆၢနီၤဖးလီၤ တဘၣ်ဃးဒီးယၤမ့ၢ်နီၤ, အဃိန့ၣ် နာ်က့န့ၣ် ယဲဒၣ်ဖဲဒၣ်ယဲဒီးသ့ၣ်ညါဒီး အဝဲတၢ်အိၣ်သးန့ၣ်မၤသးဒ်လဲၣ်ဒီး ယတဲသကိးဒီးမ့ၢ်နီၤ, မ့ၢ်ဧါ, အဝဲန့ၣ် လဲၤကနၣ်ကွၢ်မ့ၢ်နီၤ. မုၢ်ကမါ ယတဲဒၣ်ဒီးသုးခိၣ်ကျၢၢ်တချုးဘၣ်, ဘၣ်မနုၤလဲၣ် ပယီၤန့ၣ်အိၣ်ဒီးယၤတယံၤဘၣ်မ့ၢ်ဝံၤမး, ယတဲနၤလိၤလိၤလီၤမး, မုၢ်ကသုးခိၣ်ကျၢၢ်မး ယတဲဒီးတချုးဘၣ်. အဝဲ တၢ်န့ၣ်ကကဲဘူးဒီးယၤလီၤဝံၤမး. မ့ၢ်, ဒီးပှၤပာ်လီၤ video လၢသုးရ့ၣ် 10 အပှၤဟးလဲၤထီၣ်ခး သုမၤတခါန့ၣ် မံကတၢ်မ့ၢ်တၢ်တီဧါ. ဒီးတမ့ၢ်တၢ်တီလၢဖဲ 16 သီန့ၣ်မး. လၢ 16 သီလံဧါ, ဆိကမိၣ်တနံၤညါ. 16 သီန့ၣ် အဝဲဖဲ 16 သီန့ၣ်လီၤ, 16 သီန့ၣ် အဝဲသ့ၣ်ဆှၢဒီးက့ၤဝဲဒၣ်ဖဲ, အဝဲသ့ၣ်ဒိဒီး အဝဲဆှၢဒီးအဝဲသ့ၣ်လီၤမးဝံၤန့ၣ်မး. အဝဲသ့ၣ်ဆှၢဒီးအဝဲသ့ၣ်, အဝဲသ့ၣ်လၢအပှၤကျါန့ၣ်မး, လၢအပှၤကျါန့ၣ်န့ၣ် ပကတဲဒ်လဲၣ်န့ၣ်, လၢအဝဲသ့ၣ်အသကိးကျါန့ၣ် လၢတအဲၣ်ဒိးမၤပှၤဘၣ်န့ၣ် အအိၣ်ယဲန့ၣ်မး. ဒီးအဝဲ ဘၣ်နီတမံၤဘၣ်ကမၤဒီးဝဲသရၣ်, လၢသုက့ၤလီၤခးက့ၤ, လၢနလဲၤလီၤခးက့ၤအီၤန့ၣ်လၢ 16 သီမ့ၢ်ဧါ, 17 သီမ့ၢ်ဧါ. 16 သီဝီခီမး. တပျုၢ်ဃီလီၤတခါန့ၣ်. တပျုၢ်ဃီလီၤ အဝဲန့ၣ်, ပလဲၤဒီး, ထံၣ်ဘၣ်ဒီး ဆဲးဒီးကျိဒီး ဝ့ၤဒီးကျိဒီး နၤခးယၤခး နၤခးယၤခးဒီး အဝဲန့ၣ်ဒီး ပသ့အတၢ်လီၤဝံၤဒီး, ပရှဲအတၢ်လီၤဝံၤဒီး အဝဲသ့ၣ်နုာ်ခးက့ၤဒီးပှၤဒီးတဝီဒီးယဲန့ၣ်မး, အသကိးဟဲအါဒီးမး, အသကိးဟဲအါဒီးမး. အသုတဲသကိးန့ၣ် ခီပညီန့ၣ် အဝဲပှၤကညီကဒဲကဒဲလီၤဒီး ပှၤကရၢဝံၤနမၤဃူတနံၤလၢၤဘၣ်သုးခိၣ်, ဘၣ်မနုၤလဲၣ် အဝံၤနမၤခဲခဲအံၤန့ၣ်မးအံၤ သုးခိၣ်ကၠီၤရိအနီၢ်ကစၢ်နထီၣ်လံဝံၤဒီးပယီၤအံၤ ပီဃုာ်လိာ်သးပယီၤကိၣ် 30 ဘျဲၣ် တရံးဘၣ်လၢပလီၢ်ခံနာ်က့ပသ့ၣ်ညါလံမးဝံၤမး. မ့ၢ်မ့ၢ်မ့ၢ်. အဃိန့ၣ်, ဝံၤန့ၣ် ကၠီၤရိန့ၣ် ကၠီၤရိန့ၣ် ဒီသိၣ်ဒီးယၤလၢ ဆဲးသွံၣ်အီညၣ်ဒီးယၤလီၤဝံၤန့ၣ် သုးခိၣ်ကၠီၤရိဆၣ်သဲပီၣ်မး. အဃိန့ၣ် လၢညါခါန့ၣ်, လၢညါခါန့ၣ် အဝဲဒၣ်ဟဲမၤသုးန့ၣ် ဟဲမၤသုးလၢယစုပူၤလီၤ, ဟဲမၤသုးလၢယစုပူၤလီၤ, အဖိသၣ် ဖိသၣ်ခွါလ့လိလီၤဒ်လီၤ, ဟဲဖိသၣ်ခွါလၢယစုပူၤ, လၢခံကီးဒီသိၣ်ဒီးယၤ အဝဲကဲဝဲဒၣ်သုးရ့ၣ် 10 ဧါ, သုးဒ့ခံဧါ သုးဒ့ခိၣ်, အဃိန့ၣ်န့ၣ် အဝဲ ဟဲဖီၣ်လီၤစုဒီးပယီၤဖဲကၠီၤမဲဒီးန့ၣ်ဒီး ဝဲထီၣ်လၢပလီၢ်ခံမး, ထီၣ်လၢပလီၢ်ခံတဒူၣ်မး ဝဲကအိၣ်အဂၤ 40 မး. အက့ဘၣ်နီတမံၤဘၣ်ကမၤဒီးဝဲ ဒီးလၢပနပှၤသ့ၣ်ဟီမး အဝဲ လၢယဲဒီးသံကွၢ်န့ၣ် ပဝဲဒၣ် တဲဒ်လဲၣ် KTLA လၢသုးက့လွံၢ်သ့ၣ်တဖၣ်ညါန့ၣ် အိၣ်ဘၣ်လၢအလီၢ်အကျဲ လဲၤက့ၤ လဲၤသ့ၣ်ဟဲက့ၤသ့ၣ်လၢတၢ်သဘျ့ဧါ လၢတၢ်လီၢ်ဝဲန့ၣ် ထံလီၢ်ကီၢ်ပူၤဝဲန့ၣ် တၢ်သဘျ့အိၣ်ဒီးပှၤသ့ၣ်န့ၣ်, တၢ်သဘျ့အိၣ်နီတဘျီသ့ၣ်, သရၣ်ဂၤ ပဘၣ်လဲၤဒီးတၢ်ပလီၢ်ပဒီန့ၣ် နကမၤပယီၤဒီးနဘၣ်ပလီၢ်ကသးဒီးအဝဲသ့ၣ်န့ၣ် အခီပညီဒ်န့ၣ်ဒီး KTLA အိၣ်ဖဲန့ၣ်ဒ်ညိ ဘၣ်အိၣ်ခူသူၣ်ခူလ့လီၤနီၤ, ဘၣ်အိၣ်လၢတီၤလံတီၤလီၤနီၤ. ဒီးနအိၣ်ဘျီဘျီဘူးဘၣ်အံၤ, ဒီးနကွၢ်ယါလၢပအိၣ်ဝဲအံၤ ဘၣ်အိၣ်ဒၣ်လၢပှၤကျါ, နဘၣ်အိၣ်ဒၣ်လၢတသဝီကတၢၢ်ကစၢၢ်ကပိာ်ကပၤ, လၢနကလဲၤဘၣ်အ့က့ညိ နလဲၤဘူးသ့ၣ်န့ၣ်, လၢပယီၤနဘၣ်ပျံၤလၢအဝဲသ့ၣ်အီၤ နဘၣ်ပျံၤကီၤလီၤဒီး တၢ်ကီဒၣ် အံၤ, ဘၣ်နီတမံၤဘၣ် ဘၣ်နီတမံၤဘၣ်. ပကဒုးန့ၢ်ထံဒုးန့ၢ်ကီၢ်အီၤဒီး တၢ်ပတဒိးပၢသးလၢပယီၤဖီလာ်ဒီးမ့ၢ်ဧါ. ပတဒိးပၢလၢပယီၤဖီလာ်ဒီး ပအိၣ်သဘျ့သ့ဝဲလဲၣ်. အဝဲသ့ၣ် ပညီမ့ၢ်တဲလၢမၤဃုာ်ဒီးပယီၤ တနၢ်လိာ်ဝဲ တအုၣ်လီၤတၢ်ကမၣ် မ့ၢ်ဝီဟဲလီၤအိၣ်န့ၢ်ပယီၤန့ၣ် မ့ၢ်ယီၤသဝီဖိထံၣ်ဒီဒူၣ်ညါ မ့ၢ်ယီၤသဝီဖိကီၢ်တၢၢ် သဝီဖိမီထိၣ်န့ၣ် သဝီဖိထံၣ်ဒီဒူၣ်ညါအိၣ်ဒီးပယီၤပူၤခိၣ်ဃီလီၤ. ဖဲမဟါကန့ၣ် သဝီမတၤတဖျၢၣ်လဲၣ် အဝဲလၢ ပှၤကၠီၤရါရါဒီး နလဲၤဒိလီၤတၢ်ဂီၤဘီဒုန့ၣ် အဝဲတဝဲ လၢဝၣ်ကျါဟီ လၢဝၣ်ကျါ ဝၣ်ကျါ ပှၤဃ့ၢ်လဲၣ်လံတဝဲလၢနဃိပှၤပျံၤနၤတဝဲ နမၤတုၤလီၤ တုၤလီၤ ဖးယံာ်ဖးယံာ်လံ လၢမငါ လၢမငါလံ သဝီန့ၣ် မ့ၢ်ယီၤဃ့ၢ်မ့ၢ်ယီၤဟးဒီးန့ၣ် လၢ ဒိခါသဲးလဲၤလီၤလၢဘီတံၢ်ဘျီန့ၣ်မ့ၢ် လၢကျိးဘျီန့ၣ်မ့ၢ် သဝီဝဲန့ၣ်ဒု သဝီဝဲန့ၣ် ဟးဂီၤမ့ၢ်ယီၤကၠါဒီးဃ့ၢ်န့ၣ် လၢဒ့မုၣ်သုးက့လွံၢ် ဟဲက့ၤလီၤလၢယအိၣ်ခါလၢ KNDO သုးရ့ၣ်လီၤဆီဒီးကၠီၤရါလဲၤက့ၤတုၤဖဲတသီခံသီဝံၤဒီးဒိဝဲကဲန့ၣ်လီၤ. နကွၢ်လၢကျဲန့ၣ်မ့ၢ်နီၣ်ထီၣ်လဲၣ်လံ. အဝဲ တဘျီယဲအံၤဒု social media ကရၢ ပပိာ်သ့ဧါ အဝဲပှၤကရၢ ပှၤဂၤန့ၣ် သ့ၣ်ညါဘၣ်ဟဲတၢ်ကရၢအံၤ ပှၤဝဲ နကွၢ်ဘျီမ့ၢ်တမ့ၢ်တၢ်တီတမ့ၢ်တၢ်တီ နသ့ၣ်ညါလၢၤဘၣ်. အဝဲဒၣ် လၢအဝဲဒၣ်တဘျီလၢ ပကတဲလဲၣ် လၢပယီၤသုးဘၣ်ခးလၢ သုးခိၣ်ကီၢ်ရီသ့ၣ်မၤနံၤဒီးမီမီတၢ်ဖိန့ၣ် အဘျီဝဲန့ၣ်န့ၣ် လၢကိးဆၢန့ၣ် ယသကိးခးဝဲန့ၣ်ဒီး သုးခိၣ်ဖိအဲၣ်သ့ၣ်ခးလၢမၤနံၤကျိန့ၣ်, ဒီးပယီၤန့ၣ်က့ၤလီၤဒီးက့ၤတၢၢ်ဖဲဝဲကျါသဝီပူၤဒီး ဟးထၢကဆူကဆွဲပညီဟံၣ်ပညီဃီ, ဟးမၤန့ၢ်တမုာ်လဲၣ်မုာ်လဲၣ် တဘံၣ်တပၢလီၢ်ဘံၣ်လီၢ်ခီ, အဝဲကၠီၤတရၣ်လဲၤဒိဂ့ၤဝဲန့ၣ်တၢ်လိၤလိၤလံ, လၢအနံၣ်ဘျဲၣ်လံ, လၢအနံၣ်ဘျဲၣ်လံ, လဲၤဒိဂ့ၤဝဲဒီးတဲဂ့ၤဝဲဒီးလၢယဃိ, နာ်က့ဘၣ်နီတမံၤဘၣ်. ကၠီၤတရၣ်မ့ၢ် အရ့တဒိၣ်ဘၣ် ကတဲဒၣ်ဝဲဖဲကတဲဝဲသဝီဖိသရၣ်သမါသဲးထီသ့ၣ်မုၢ်တၢ်ကန့ၣ် သ့ၣ်ညါထွဲခဲလၢာ်လီၤ သဝီန့ၣ်ဘၣ်ပျီဖးယံာ်လံ, လၢဒ့မုၢ်သုးက့လွံၢ်ဟဲက့ၤလီၤခါန့ၣ် သဝီန့ၣ်ဘၣ်ဟးဒီးဖျၢၣ်ခံဖျၢၣ်ဝဲအံၤ, ဟံၣ်ဖျၢၣ်ခံဖျၢၣ်လံ. အဝဲ လၢတၢ်အိၣ်သးဖီခိၣ်ဝဲန့ၣ် တဲန့ၣ် အဝဲနဘၣ်သုးဒီးပယီၤသုးဘၣ်သဂၢၢ်လီၤတၢ် ဘၣ်ခးတၢ်ဒီးဘျီဘျီ ဘၣ်တိၢ်တၢ်ဘျီဘျီဧါ. ဒီးဘၣ်တိၢ်ဝဲသုး မဟါတဟါန့ၣ်မး လၢဖဲမဟါတဟါဝံၤမး ဖဲ 16 သီဝီခီန့ၣ် သုးခိၣ်ဖံးအီၤ ကၠီဝဲဒီးမ့ၣ်ပိၢ်န့ၣ် သံအဂၤ 10 ဘျဲၣ် 11 ဂၤ ဒီးက့န့ၣ် ဟဲကလီၤပာ်လၢကၠီၤမဲဒီးန့ၣ် ဝံၤဟဲကလီၤကၠီၤသးဖျိဒံးဘၣ်ဝံၤ မ့ၢ် အဃိဒုး အဝဲန့ၣ် ယသကိး ယပှၤဘိၣ်ဖံးအီၤသ့ၣ်လဲၤလီၤဝဲန့ၣ် မၤသးနီၣ်ဂံၢ်စၢ နီၣ်ဂံၢ်မ့ၢ်တစၢဘၣ်န့ၣ် မၤကျိနံၤလီၤ. လၢပယီၤ လၢပယီၤပဘၣ်ကွၢ်ဆၢၣ်မဲာ် လၢအဝဲသ့ၣ်အီၤဒီးမၤဃုာ်ဒီးပယီၤဒီးပဘၣ်ကွၢ်ဆၢၣ်မဲာ်က့ၤ မၤဘၣ်နီတမံၤလၢၤဘၣ်တၢ်ဝဲ အိၣ်ဒၣ်ကွၢ်ဆၢၣ်မဲာ်ဒီးကွၢ်ဆၢၣ်မဲာ်လီၤ. အဃိန့ၣ် လၢ KNU တခီပၤဒီး KNLA မ့ၢ်သုးရ့ၣ် 10 မ့ၢ်ဂ့ၤတခီပၤန့ၣ် နအဲၣ်ဒိး နမူန့ၢ်သးလီအသးန့ၣ် မနုၤလဲၣ် တၢ်လၢ နဘၣ်သးလၢအသးဖီခိၣ်န့ၣ် ကမၤဂ့ၤဒီးက့ၤဒၣ် က့ၤတၢ်မၤ ကမၤ မၤဂ့ၤဒီးက့ၤတၢ်ဘၣ်ထွဲန့ၣ် ပဝဲညီ ပမိၣ်န့ၢ်သးလီအသးနီတမံၤ ပမိၣ်န့ၢ်သးလီတၢ်လၢတဘၣ်ဖီၣ်လီၤစုဒီးမၤသကိးဒီးပယီၤဘၣ်န့ၣ်လီၤ. အဝဲသ့ၣ်ဖီၣ်လီၤစုမၤသကိးဒီးပယီၤဒီး မၤသးက့ကွ့ၢ်သ့ၣ်ကဲကဲအံၤ အဲၣ်ဒိးမၤဟါမၢ် မၤရှဲမၤပျီ KTLA အံၤ ပဝဲမ့ၢ်ပတူၢ်လိာ်ဘၣ် ကဲကဲန့ၣ် လၢအသၢတခီပၤန့ၣ်က့ တဲလၢ KTLA ဒီးမၤရှဲမၤပျီက့ၤအသူဝဲ ဒီးလၢ KTLA တခီပၤန့ၣ် တဲဝဲလၢ အသၢအဲၣ်ဒိးမၤရှဲပျီက့ၤ KTLA အဃိန့ၣ် ပကွၢ်လၢတၢ်အိၣ်သးဟီန့ၣ် အဝဲ ကီၢ်ပယီၤဒုး ယဆိကမိၣ်ဒုး ပမ့ၢ်တဒိးပၢဒီးသန့ၤအသးလၢပယီၤသုးတၢ်ပၢတၢ်ပြးတၢ်ဖီလာ်ဘၣ်ဒုးန့ၣ်ဒီး ဘၣ်ဟးဘၣ်ဘျ့ဘျ့ဆှီဆှီတသ့ဘၣ်ဧၢမ့ၢ်ဧါ. ယကနၣ်ဝဲပယီၤညိ ပမ့ၢ်တက့ၤဒီးလီၤပကိးညိ ပဃၣ်သ့ဘၣ်လၢပယီၤအနီၣ်ဂံၢ်နီၣ်ဒွးတအိၣ်လၢအါလၢၤဘၣ်အံၤ မ့ၢ် အဝဲပယီၤဃ့ဒၣ်စဲးကူၣ်အဂၤ 300 မး ပျ့ၤဒိၣ်ဝဲဒီဘ့ၣ်ညါမး ထုးဒီးန့ၢ်ဝဲအသုးစဲးကူၣ် 300 တအိၣ်ဘၣ်အံၤ မ့ၢ် တၢ်ယ့တယ့န့ၣ် အိၣ်ဒံးဒၣ် 20 ဘျဲၣ် 10 ဘျဲၣ် ပဝဲပှၤကညီဖိ ပမ့ၢ်ဃူဒ်သိးသိးပီဒီး PDF ဒူၣ်ဝံၤဘီ ပယီၤဝံၤကလဲၤအိၣ်ကျဲဖဲလဲၣ် မ့ၢ် ဆၢကတီၢ်မ့ၢ်ဂ့ၤမး ပအိၣ်ကီးလၢခံ မ့ၢ်မ့ၢ် okay အဝဲ ဘၣ်မနုၤဃိလဲၣ် ဆၢကတီၢ်တဂ့ၤဘၣ် မ့ၢ်က threshold join န့ၢ်ယၤတသုးခိၣ်ကျၢၢ်မး ယတဲန့ၣ် ယကတိၤတသုးခိၣ်ကျၢၢ်တချုးဘၣ် ယတဲန့ၣ် ဒုၣ်ဒါအိၣ်ဘူးဒီးယၤလံ Okay, okay. အီၤသ့လီၤ အီၤသ့လီၤ. မ့မ့ၢ်ယၤန့ၣ် မၤကလဲၤခံတဘျီမး ဒါမး သရၣ်မး. မ့ၢ်မ့ၢ်မ့ၢ်